တူၢ်လိာ်မုာ်ဘၣ်ပှၤဒိကနၣ်တၢ်ဖိကိးဂၤဒဲး, ယဲနီၢ် Blessing ခဲအံၤန့ၣ် ကတဲပၠးဝဲဒၣ် တၢ်တဲဖိအခိၣ်တီမ့ၢ်ဝဲ လံာ်ကြီကးဒီးပှၤကူးသ့ဖိတၢ်ဃဲၤပူန့ၣ်လီၤ. တၢ်တဲဖိတခါအံၤ ဘၣ်တၢ်ဟံးန့ၢ်အီၤလၢ Freedom Treasure YouTube Channel န့ၣ်လီၤ. ဘၣ်တနံၤန့ၣ် ဖဲလၢပှၤကူးသ့ဖိတဂၤ ကူးသ့လၢပှၢ်လၢ်ကျါဆၢကတီၢ် နၢ်ဟူဝဲထိၣ်ကိသီၣ်ဒီးဟးဃုဝဲန့ၣ်လီၤ. ဖဲန့ၣ်အခါ အဝဲထံၣ်ဝဲလံာ်ကြီကြးတဘ့ၣ်ဘၣ်တံာ် စဲဘူးဒီးတၢ်စဲးအဃိ အဝဲမၤထူၣ်ဖျဲးဝဲဖဲန့ၣ်လီၤ. ဒ်ညီနုၢ်အသိး အဝဲဟးကူးဝဲသ့ၣ်တဘျီတဘျီလၢတြီလာ်, တဘျီဘျီလၢတၢ်လူၢ်ခိၣ်ကိးနံၤဒဲးန့ၣ်လီၤ. တနံၤန့ၣ် အဝဲလဲၤထီၣ်ကူးသ့လၢတၢ်လူၢ်အဒီးခိၣ်, တုၤမ့ၢ်အကူးသ့ဝံၤဒီး ပာ်လီၤအသးလၢကက့ၤလီၤဆူတၢ်ဖီလာ်န့ၣ်လီၤ. ဘၣ်ဆၣ်အဝဲက့ၤတသ့လၢၤဘၣ်. ဖဲန့ၣ်အခါ ထိၣ်လၢအမံၤလံာ်ကြီကြးတဘ့ၣ်န့ၣ် ဟဲယိာ်ဃီၤဆူအအိၣ်ဒီး စံၣ်ယိာ်ဆူဝဲဒၣ်အခိၣ်ဖျီၣ်အခိၣ် ပှၤကူးသ့ဖိတဂၤအံၤ လၢတၢ်သူၣ်ဒိၣ်သးဖျိးဒီး လူၤကွံာ်ဝဲဒၣ်လံာ်ကြီကြးတဘ့ၣ်အံၤန့ၣ်လီၤ. လၢတၢ်တပာ်သူၣ်ပာ်သးအပူၤ အဝဲထံၣ်န့ၢ်ကျဲလၢအပူၤဖျဲးတဘိ ဖဲလံာ်ကြီကြးအိၣ်ပတုာ်အဖီလာ်န့ၣ်လီၤ. ဒီးအဝဲက့ၤလီၤဘၣ်ဆူတၢ်ဖီလာ်ဂ့ၤဂ့ၤ, ဒီးကွၢ်တရံးက့ၤအလီၢ်ခံ, ဒီးစံးဝဲလံာ်ကြီကြး, တၢ်အံၤမ့ၢ်လၢနမၤစၢၤယၤအဃိလီၤ. လၢတၢ်န့ၣ်အဃိ, တၢ်လၢတၢ်မၤဂ့ၤမၤစၢၤပှၤအဂၤန့ၣ် အကတၢၢ်အိၣ်ဒီးတၢ်ဟ့ၣ်ကၣ်လၢအဂ့ၤလီၤ. ပစံးဘျုးစံးဖှိၣ်ဘၣ်ပှၤဒိကနၣ်တၢ်ဖိကိးဂၤဒဲး, သုမ့ၢ်ထံၣ်ဝဲဒၣ်ပူတခါအံၤက့ၤဘျုးန့ၣ်ဒီး, မ်သုက like and share ဒ်သိးပကမၤဂ့ၤထီၣ်ခါဆူညါန့ၣ်လီၤ. မ်ယွၤအတၢ်ဆိၣ်ဂ့ၤဆိၣ်ဝါ ကလီၤဘၣ်သုကိးဂၤဒဲးန့ၣ်တက့ၢ်. တၢ်ဘျုး.